ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ်နီၤ ယကတဲဒုးသ့ၣ်ညါသုတၢ်ကစီၣ်ဖိလွံၢ်ယုၢ်မ့ၢ်နီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် KTLA ကရူၢ်လၢ ဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်စီၤအဲၣ်ခွံ ကအိၣ်ကီၤလၤပူၤအပှၤတဖၣ် ခိးခးလီၤသိၣ်မှံၤအသုး ဘၣ်ထူတၢ်ဖှဲး ဘၣ်ဒိဝဲဒၣ်သၢဂၤ သံလွံၢ်ဂၤ လီၤမၢ်တဂၤ သိၣ်လ့ၣ်ဟးဂီၤဝဲဒၣ်တခိၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်အီၤဒုန့ၣ်မ့ၢ်ဝဲဒၣ် သုးမီၤစိရိၤဟဲတ့ၢ်လီၤဝဲဒၣ် drone ဖဲ လ့က့ၢ်ကီး ပှၤလၢအိၣ်ကမှံဖိအလီၢ်အဃိ ပှၤလၢအိၣ်ကမှံဖိ ပိာ်မုၣ်တဂၤသံကွံာ်ဝဲဒၣ်န့ၣ်လီၤ. တၢ်ကစီၣ်သၢယုၢ်တယုၢ်အီၤဒုန့ၣ်မ့ၢ်ဝဲဒၣ် ပၣ်ဃုာ်ဝဲဒၣ်ဒီး ညီလ့ပ့ၤတၢ်ကဲထီၣ်အသးအံၤ လၢ 5 နံၣ်အတီၢ်ပူၤ သုးမီၤစိရိၤမၤသံဝဲဒၣ် ပှၤဒီဒူၣ်ဒီကထြၢကဲထီၣ်အသးအဘျီ 500 ဘျဲၣ်န့ၣ်လီၤ. ဒီးတၢ်ကစီၣ်လွံၢ်ယုၢ်တယုၢ်အီၤဒုန့ၣ်မ့ၢ်ဝဲဒၣ် ရၤမတံကီၢ်ဆၣ် DKBA တၢ်ပၢဟီၣ်ကဝီၤ ဖလူကၠၣ်ဖၠးဝ့ၢ်သီအပူၤ သုးမီၤစိရိၤခးလီၤဝဲဒၣ်ကျိဖးဒိၣ်အဃိ တရူးထံဖိကီၢ်ဖိတဖၣ် စးထီၣ်သုးကွံာ်အသးန့ၣ်လီၤ. ဒီးပကလဲၤကဒါက့ၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် KTLA ကရူၢ်လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်စီၤအဲၣ်ခွံ ကအိၣ်ကီၤလၤပူၤအပှၤတဖၣ် ခိးခးလီၤဝဲဒၣ်သိၣ်မှံၤအသုး ဘၣ်ထူတၢ်ဖှဲး ဘၣ်ဒိဝဲဒၣ်သၢဂၤ သံဝဲဒၣ်လွံၢ်ဂၤ လီၤမၢ်ဝဲဒၣ်တဂၤ သိၣ်လ့ၣ်ဟးဂီၤဝဲဒၣ်တခိၣ်န့ၣ်လီၤ. တၢ်ကစီၣ်တယုၢ်အံၤန့ၣ် ဘၣ်တၢ်ကွဲးအီၤလၢ KNU ကီၢ်ရ့ၣ်ဘျံးဒဝဲၢ် တၢ်ဆဲးကျိးရ့လိာ်ကမျၢၢ်ဒီး တၢ်ကစီၣ်တၢ်ဘိးဘၣ်လၤရီၤအတၢ်ကွဲးအပူၤန့ၣ်လီၤ. တၢ်ကစီၣ်မိၢ်ပှၢ်လၢတၢ်ကွဲးအီၤန့ၣ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးဒဝဲၢ် ကီၢ်ဆၣ်ကစၢၢ်ဒိၣ် ပီကျူဟီၣ်ကဝီၤအပူၤဖဲ 2026 နံၣ် လါမးရှး 14 သီန့ၣ် ဟါခီလီၤ 3 နၣ်ရံၣ်အဆၢကတီၢ် KTLA ကရူၢ်လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်စီၤအဲၣ်ခွံ ကအိၣ်ကီၤလၤပူၤအပှၤတဖၣ် အိၣ်ခိးခးလီၤဝဲဒၣ်သိၣ်မှံၤအသုး ဘၣ်ထူတၢ်ဖှဲး အပှၤတဖၣ်ဖဲ သမံပူၤသီသဝီဒီး ကနဲဃီသဝီအဘၢၣ်စၢၤအဃိ ဘၣ်ဒိဝဲဒၣ် ဘၣ်ထူတၢ်ဖှဲး အပှၤသုးဖိသၢဂၤ သံဝဲဒၣ်လွံၢ်ဂၤဒီး လီၤမၢ်ကွံာ်ဝဲဒၣ်တဂၤဒီး သိၣ်လ့ၣ်ဟးဂီၤဝဲဒၣ်တခိၣ် KTLA မၤန့ၢ်ဃုာ်ဝဲဒၣ်ကျိခွံခိၣ်ဒီး သုးတၢ်ပီးတၢ်လီတနီၤန့ၣ်လီၤ. တၢ်ကဲထီၣ်သးဘၣ်ဖဲသိၣ်မှံၤသုးပာ်ဖှိၣ်တဖၣ် ထီၣ်ဒုးမီၤစိရိၤဝ့ၤဝီၢ်သုးကလၢၤဝံၤအလီၢ်ခံ ဟဲက့ၤလၢကျဲအဆၢကတီၢ် ဘၣ်တၢ်ခိးခးအဝဲသ့ၣ်လၢ KTLA ကရူၢ်လၢ အဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်စီၤအဲၣ်ခွံ ကအိၣ်ကီၤလၤပူၤအပှၤတဖၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အီၤဒုန့ၣ်မ့ၢ်ဝဲဒၣ် သုးမီၤစိရိၤတ့ၢ်လီၤဝဲဒၣ် drone ဖဲလ့က့ၢ်ကီးပှၤလၢအိၣ်ကမှံဖိအလီၢ်အဃိ ပှၤလၢအိၣ်ကမှံဖိ ပိာ်မုၣ်တဂၤဘၣ်သံကွံာ်ဝဲဒၣ်န့ၣ်လီၤ. ကညီကီၢ်စဲၣ် ရၤမတံဝ့ၢ်ကလံၤထံး ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ သုးမွဲကျိကၢၢ်နံၤ လ့က့ၢ်ကီးပျီတပိၢ် ပှၤလၢအိၣ်ကမှံဖိအလီၢ် ဖဲလါမးရှး 14 သီနံၤ ဂီၤခီ အနၣ်ရံၣ် 10 ဘျဲၣ်အဆၢကတီၢ် သုးမီၤစိရိၤတ့ၢ်လီၤဝဲဒၣ် kamikaze drone လွံၢ်ခိၣ်အဃိ ပှၤလၢအိၣ်ကမှံဖိပိာ်မုၣ်တဂၤဘၣ်သံကွံာ်ဝဲဒၣ်အဂ့ၢ် သ့ၣ်ညါဘၣ်လၢ ပှၤလၢလဲၤမၤစၢၤတၢ်တဖၣ်အအိၣ်န့ၣ်လီၤ. တနံၤအံၤဖဲဂီၤခီအဆၢကတီၢ် သုးမီၤစိရိၤ ခးလီၤဝဲဒၣ်ကျိဖးဒိၣ်တဖၣ်ဒီး ဟဲတ့ၢ်လီၤကဒီးဝဲဒၣ် kamikaze drone လွံၢ်ခိၣ်အဃိ ပှၤလၢအိၣ်ကမှံဖိတဂၤ ဘၣ်သံကွံာ်ဝဲဒီး ဘၣ်ဒိဘၣ်ထံးဝဲဒၣ်နးနးကျံၤကျံၤတဂၤအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တကးဒံးဘၣ် Starlink Internet ဒီး တၢ်ဆဲးကျိးဆဲးကျၢစဲးစ့ၢ်ကီး ဘၣ်ဒိဟးဂီၤကွံာ်ဝဲဒၣ်အဃိ တၢ်ဆဲးကျိးဆဲးကျၢပတုာ်ကွံာ်သးအဂ့ၢ်စံးဝဲဒၣ်န့ၣ်လီၤ. သုးမီၤစိရိၤတဖၣ်ဒ်သိး ကက့ၤဒိၣ်စိန့ၢ်ဝဲဒၣ်ရၤမတံဝ့ၢ်ကလံၤထံး ဝီၤလံၤကျဲအံၤအဃိ ဟဲတ့ၢ်လီၤဝဲဒၣ်မ့ၣ်ပိၢ်တဖၣ်ဖဲ ဖလူဒီးမ့ၢ်လၢပဲၤသဝီအဃၢၤဒီး ခးလီၤဝဲဒၣ်ကျိဖးဒိၣ်တဖၣ်အဃိ တၢ်ဒုးဆူၣ်ဝဲဒၣ်ဒီး KNLA ဒီးတၢ်ပၢၢ်ဆၢသုးတဖၣ်န့ၣ်လီၤ. လၢတၢ်န့ၣ်အဃိ ပှၤလၢအိၣ်ကမှံဖိတဖၣ်အံၤ ခီဖျိလၢခံခီခံပှၤတၢ်ဒုးဆူၣ်တကးဒံးဘၣ် သုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤ drone တဖၣ်ဒီး ခးလီၤဝဲဒၣ်ကျိဖးဒိၣ်တဖၣ်အဃိ ဘၣ်သုးလီၢ်သုးကျဲကဒီးဆူ ကီၢ်ကၠီၣ်တဲၣ်ကီၢ်ဆၢသုးမွဲကျိကၢၢ်နံၤန့ၣ်လီၤ. ကတီၢ်ခဲအံၤ လၢပှၤလၢအိၣ်ကမှံဖိတဖၣ်အဂီၢ် ဂ့ၢ်ဂီၢ်အူတၢ်အီၣ်တၢ်အီတဖၣ်ဒီး ကသံၣ်ကသီတဖၣ်လိၣ်ဝဲဒၣ်အဂ့ၢ် သ့ၣ်ညါဘၣ်လၢ ပှၤလၢမၤစၢၤတၢ်တဖၣ်အအိၣ်န့ၣ်လီၤ. အပူၤကွံာ် 2021 နံၣ် စးထီၣ်ဖဲလါဒံၣ်စဲဘၢၣ်အဆၢကတီၢ် တၢ်ဒုးကဲထီၣ်အသးတဖၣ်ဖဲလ့က့ၢ်ကီးဝ့ၢ်သီအဃိ ပျီတပိၢ် ပှၤလၢအိၣ်ကမှံဖိအလီၢ်အံၤ ပၣ်ဃုာ်ဝဲဒၣ်ဒီးလ့က့ၢ်ကီးဒီး သဝီအဖျၢၣ် 10 ဘျဲၣ်အပူၤ လီၢ်ကဝီၤကမျၢၢ်အဂၤ 3000 ဘျဲၣ် ဟဲထီၣ်အိၣ်ကဒုဝဲဒၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်သၢယုၢ်တယုၢ်န့ၣ်မ့ၢ်ဝဲဒၣ် ပၣ်ဃုာ်ဝဲဒၣ်ဒီး ညီလ့ပ့ၤတၢ်ကဲထီၣ်သးအံၤ လၢ 5 နံၣ်အတီၢ်ပူၤ သုးမီၤစိရိၤမၤသံဝဲဒၣ် ပှၤဒီဒူၣ်ဒီထၢကဲထီၣ်အသးအဘျီ 500 ဘျဲၣ်န့ၣ်လီၤ. ပကိကီၢ်ခီဒိၣ် ညီလ့ပ့ၤကီၢ်ဆၣ်အပူၤ ဖဲလါမးရှး 5 သီနံၤ သုးမီၤစိရိၤနုာ်လီၤဖီၣ်ဝဲဒၣ်ကမျၢၢ်ဒီး ကမျၢၢ်ဖိသံကွံာ်ဝဲ 28 ဂၤ တၢ်ကဲထီၣ်သးအံၤ လၢ 5 နံၣ်အတီၢ်ပူၤ သုးမီၤစိရိၤမၤသံဝဲဒၣ် ပှၤဒီဒူၣ်ဒီထၢ တၢ်ကဲထီၣ်သးအိၣ်ဝဲဒၣ်အဘျီ 520 ဘျဲၣ်အဂ့ၢ် NUG ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဖဲလါမးရှး 5 သီ ဂီၤခီ 5 နၣ်ရံၣ်ဆၢကတီၢ် သုးမီၤစိရိၤ သုးတြူၢ် 77 တီၤဖီလာ် သုးမီၤစိရိၤသုးကျိၤပာ်ဖှိၣ်တဖၣ် သူဝဲဒၣ်ကဘီယူၤ drone ဒီးကျိဖးဒိၣ်တဖၣ်ဒီး နုာ်လီၤဝဲဒၣ်ဆူ ညီလ့ပ့ၤကီၢ်ဆၣ် ယုၣ်ဒွ့ကိ ဖဲယုၣ်ကိ ကၠီကိတဖၣ်အပူၤန့ၣ်လီၤ. သုးမီၤစိရိၤနုာ်လီၤဖီၣ်ဝဲဒၣ်တၢ်အဃိ ကမျၢၢ်ပိာ်မုၣ်မိၢ်ဒၢတဂၤ ဖိသၣ်တဖၣ်ဒီး သူၣ်က့သးပှၢ်တဖၣ် ဒီးကမျၢၢ်ခဲလၢာ်ဘၣ်သံကွံာ်ဝဲဒၣ် 28 ဂၤန့ၣ်လီၤ. တကးဒံးဘၣ် သုးမီၤစိရိၤတဖၣ်ဖီၣ်ဃာ်န့ၢ်ဝဲဒၣ် သဝီအပူၤ ကမျၢၢ်အဂၤ 300 ဘျဲၣ်ဒီး ကမျၢၢ်တဖၣ်အံၤ ကမျၢၢ်တၢ်ဒီသဒၢသုး PDF ဒီး KNLA သုးက့သၢတဖၣ် ပာ်ဖှိၣ်သးဒီး လဲၤထုးထီၣ်န့ၢ်က့ၤဝဲဒၣ်န့ၣ်လီၤ. တၢ်လဲၤထုးထီၣ်က့ၤကမျၢၢ်တဘျီအံၤ PDF သုးဖိခွံဂၤဒီး KNLA သုးဖိခံဂၤ ဘၣ်ဟ့ၣ်လီၤကွံာ်အသးသမူဒီး သုးဖိနွံဂၤ ဘၣ်ဒိဘၣ်ထံးနးနးကျံၤကျံၤန့ၣ်လီၤ. ဒီးတၢ်ကစီၣ်လွံၢ်ယုၢ်တယုၢ်အီၤဒုန့ၣ်မ့ၢ်ဝဲဒၣ် တၢ်မတံကီၢ်ဆၣ် DKBA တၢ်ပၢဟီၣ်ကဝီၤ ဖလူကၠဲဖၠးဝ့ၢ်သီအပူၤ သုးမီၤစိရိၤခးလီၤဝဲဒၣ်ကျိဖးဒိၣ်အဃိ တရူးထံဖိကီၢ်ဖိတဖၣ်စးထီၣ်သုးကွံာ်အသးန့ၣ်လီၤ. ကညီကီၢ်စဲၣ် ရၤမတံကီၢ်ဆၣ် DKBA တီခိၣ်ရိၣ်မဲ သူၣ်ထီၣ်ဝဲဒၣ်ဖလူသဝီကၠဲဖၠးတၢ်မၤလီၢ်အံၤ သုးမီၤစိရိၤခးလီၤဝဲဒၣ်ကျိဖးဒိၣ်အဃိ ကၠဲဖၠးတၢ်မၤလီၢ်အပူၤ တရူးထံဖိကီၢ်ဖိတဖၣ် စးထီၣ်သုးကွံာ်အသးအဂ့ၢ် သ့ၣ်ညါဘၣ်လၢ DKBA သုးဖိတနီၤအအိၣ်န့ၣ်လီၤ. ဖဲလါမးရှး 13 သီ ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် ရၤမတံကီၢ်ဆၣ်ဖလူသဝီပူၤ ကၠဲဖၠးတၢ်မၤလီၢ်အံၤ သုးမီၤစိရိၤတကပၤ ပညိၣ်ခးလီၤဝဲဒၣ်ကျိဖးဒိၣ်လိၤလိၤလီၤ. သုးမီၤစိရိၤခးလီၤဝဲဒၣ်ကျိဖးဒိၣ်ဒီး လီၤတဲာ်ပိၢ်ဖးဝဲဒၣ်အဃိ ဖလူကၠဲဖၠးကရၢၢ်ပူၤ ကီၢ်ပယီၤပှၤမၤတၢ်ဖိတဖၣ်ဒီး ထံဂုၤကီၢ်ဂၤပှၤမၤတၢ်ဖိတနီၤ တၢ်ဘၣ်ဒိဘၣ်ထံးအိၣ်ဝဲဒၣ်ဒီး ဂံၢ်ခီၣ်ထံးတၢ်ကစီၣ်အသိး DKBA စီၤစၣ်အီၤ စုတီၤဖီလာ် DKBA သုးဖိ 12 ဂၤဒီး တရူးထံဖိကီၢ်ဖိတနီၤ ဘၣ်ဒိဘၣ်ထံးဝဲဒၣ် တစးန့ၢ် 12 ဂၤဘၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. သုးမီၤစိရိၤခးလီၤဝဲဒၣ်ကျိဖးဒိၣ်အဃိ စးထီၣ်ဖဲလါမးရှး 13 သီ မုၢ်ထူၣ်ဆၢကတီၢ် ဖလူကၠဲဖၠးကရၢၢ်အပူၤ ထံဂုၤကီၢ်ဂၤဖိတဖၣ် လီၤဆီဒၣ်တၢ်တရူးထံဖိကီၢ်ဖိတဖၣ် သုးလီၢ်သုးကျဲလၢသိလ့ၣ်ဖးဒိၣ် သိလ့ၣ်ဆံးတဖၣ်အဂ့ၢ် သ့ၣ်ညါဘၣ်န့ၣ်လီၤ. ဖလူကၠဲဖၠးတၢ်မၤလီၢ်အံၤ အပူၤကွံာ် KNU လဲၤနုာ်လီၤဖီၣ်ဝဲဒၣ် မ့ၢ်လၢပာ်ကၠဲဖၠးတၢ်မၤလီၢ်ဝံၤအလီၢ်ခံ ဟဲအိၣ်ထီၣ်ဝဲဒၣ်န့ၣ်လီၤ. ဖလူကၠဲဖၠးတၢ်မၤလီၢ်အပူၤ တၢ်သူၣ်ထီၣ်အထီတဖၣ်အခၢၣ်သး ဘၣ်တၢ်သူၣ်ထီၣ်ဝဲဒၣ် တၢ်သူၣ်ထီၣ်လၢ ဘၣ်တၢ်သုးလီၢ်သုးကျဲအီၣ်ညီတဖၣ်အိၣ်ဝဲဒၣ်အဂ့ၢ် သ့ၣ်ညါဘၣ်န့ၣ်လီၤ. ဖလူကၠဲဖၠးတၢ်မၤလီၢ်အပူၤ ကၠဲဖၠးခိၣ်နၢ်တဖၣ်အံၤ ဟ့ၣ်ဃာ်ဝဲဒၣ်သုးမီၤစိရိၤတဖၣ်ကျိၣ်စ့ဒ်သိး သုတခးလီၤဝဲဒၣ်ကျိဖးဒိၣ် ဖဲတၢ်မၤလီၢ်အပူၤတဂ့ၤ ဒီးကတီၢ်ခဲအံၤ DKBA ဒီးသုးမီၤစိရိၤစုတီၤဖီလာ် ကမျၢၢ်တၢ်ယဖးတဖၣ်အဘၢၣ်စၢၤ တၢ်ရ့လိာ်မုာ်လိာ်တၢ်အိၣ်သးဖ့ၣ်ဆၢဝဲဒၣ်အဂ့ၢ် သ့ၣ်ညါဘၣ်န့ၣ်လီၤ. ဖဲလါမးရှး 13 သီဒီး 11 သီအနံၤတဖၣ်အပူၤ သုးမီၤစိရိၤဒီး DKBA အဘၢၣ်စၢၤ ခံခီခံကပၤတၢ်ခးလိာ်သးကဲထီၣ်ဝဲဒီး တၢ်ယဖးသုးထံခိၣ်တဂၤသံကွံာ်ဝဲအဃိ သုးမီၤစိရိၤတကပၤ ဟဲခးလီၤဝဲဒၣ်ကျိဖးဒိၣ်ဒ်အံၤအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ယဲၢ်ယုၢ်တယုၢ်အဒုန့ၣ်မ့ၢ်ဝဲဒၣ် ကီၢ်ရ့ၣ်ချၢၣ်လွံၢ်ထူၣ်အပူၤ သုးမီၤစိရိၤအသုးတဖၣ် တ့ၢ်လီၤဝဲဒၣ် drone မ့ၣ်ပိၢ်အဃိ ကမျၢၢ်သံဝဲဒၣ်တဂၤဒီး ဟံၣ်ဟးဂီၤဝဲဒၣ်ယဲၢ်ဖျၢၣ်န့ၣ်လီၤ. တၢ်ကွဲးတခါတၢ်ကွဲးအီၤလၢ KNU လီၢ်ခၢၣ်သးတၢ်ကစီၣ် တၢ်ဘိးဘၣ်ရၤလီၤသန့မ့ၢ်နီၤ. ဒီးတၢ်ဂ့ၢ်မိၢ်ပှၢ်လၢကွဲးဝဲဒၣ်န့ၣ်မ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်လၢၢ်ဒိၣ်ဒီး ကီၢ်ဆၣ်စီၤထံးအပူၤ သုးမီၤစိရိၤတဖၣ် ပာ်တၢ်ခးပနီၣ်လိၤလိၤဆူကမျၢၢ်အအိၣ်ဒီး တ့ၢ်လီၤ drone ဖဲ ကမျၢၢ်တၢ်အိၣ်တၢ်ဆိးလီၢ်အဃိ ကမျၢၢ်လၢတၢ်ကမၣ်တအိၣ်ဝဲဒၣ်သံဝဲဒၣ်တဂၤဒီး ဟံၣ်ဟးဂီၤဝဲဒၣ်ယဲၢ်ဖျၢၣ်န့ၣ်လီၤ. KNU ကီၢ်ဆၣ်လၢၢ်ဒိၣ်အပူၤ ဖဲ 2026 နံၣ် လါမးရှး 11 သီအနံၤ ဟါခီလီၤအဆၢကတီၢ် သုးမီၤစိရိၤလၢ အိၣ်ဝဲဒၣ်ဖဲ ကၣ်ကလ့ တ့ၢ်လီၤဝဲဒၣ် drone ဃုဖျၢၣ်ဖဲ ကညံးကၠိသဝီအပူၤ တၢ အူထိဟံၣ်ဒီး ခံ အူထ့လ့အဟံၣ်ဘၣ်ဒိဟးဂီၤကွံာ်ဝဲဒၣ်န့ၣ်လီၤ. ဖဲလါမးရှး 12 သီအနံၤဂီၤခီ အဆၢကတီၢ်သုးမီၤစိရိၤအသုးတဖၣ် တ့ၢ်လီၤဝဲဒၣ်မ့ၣ်ပိၢ်ယဲၢ်ဖျၢၣ်ဖဲ ကညံးကၠိသဝီပူၤအဃိ ဟံၣ်ဟးဂီၤဝဲသၢဖျၢၣ်ဒီး ဟံၣ်ကစၢ်အမံၤတဖၣ်မ့ၢ်ဝဲ တၢ စီၤထ့အီၤ, ခံ အူထ့နဲၣ် ဒီးသၢ မံမိန့ၣ်လီၤ. KNU ကီၢ်ဆၣ်စီၤထံးအပူၤ ဖဲ 2026 နံၣ် လါမးရှး 13 သီအနံၤ ဟါခီလီၤဆၢကတီၢ် သုးမီၤစိရိၤတဖၣ် တ့ၢ်လီၤဝဲဒၣ် drone မ့ၣ်ပိၢ်သၢဖျၢၣ်ဖဲ ကီၢ်မဲသူၣ်သဝီပူၤအဃိ ကၠီၤစီၤလ့သးနံၣ် 32 နံၣ်သံကွံာ်ဝဲဒၣ်န့ၣ်လီၤ. သုးမီၤစိရိၤကရူၢ်အံၤ ဒ်သိးထံရူၢ်ကီၢ်သဲးတၢ်ထူၣ်ဖျဲးကျဲကန့ၢ်အဂီၢ် တီခိၣ်ရိၣ်မဲ မၤဝဲတၢ်ဃုထၢအယီၤအဘျၣ်အကတီၢ် ဒီတကတီၢ်အပူၤ တၢ်မၤထီဒါပှၤဟီၣ်ခိၣ်ဖိခွဲးယာ်အမဲာ်ညါ တၢ်ဃုထၢအယီၤအဘျၣ်တခါအံၤဝံၤအလီၢ်ခံစ့ၢ်ကီး တၢ်မၤထီဒါပှၤဟီၣ်ခိၣ်ဖိခွဲးယာ်တဖၣ်အါထီၣ်ဝဲဒၣ်န့ၣ်လီၤ. တနံၤညါဒုန့ၣ် တၢ်ကစီၣ်ဒုကအိၣ်ဒၣ်ပှဲၤလီၤ.